မ့ၢ်ခရံာ်ဖိလံာ်ပျဲၢ်ဘီၣ်အသိးန့ၣ်လီၤ. မုၣ်ကီၤလံၢ်စ့ၢ်ကီးနီၤ အဝဲသ့ၣ်တဖၣ်န့ၣ် ဖဲလၢပဘၣ်ကိၢ်ဘၣ်ဂီၤ ပဘၣ်ကီဘၣ်ခဲဒီး ပစံးဘျုးယွၤမ့ၢ်တကဲလၢၤဘၣ်န့ၣ် အဝဲသ့ၣ်တဖၣ်န့ၣ် သးခုဝဲဒၣ်လီၤနီၤ. အဃိန့ၣ် အဝဲသ့ၣ်သ့ၣ်ညါဝဲဒၣ်လၢ ဖဲလၢပစံးဘျုးယွၤမ့ၢ်တကဲလၢၤဘၣ်န့ၣ် သ့ၣ်ညါလၢအဝဲသ့ၣ်တဖၣ်န့ၣ် ကဟဲနုာ်လီၤမၤတံာ်တာ်လၢပတၢ်အိၣ်မူအပူၤလၢပသူၣ်ကံၢ်သးလဲန့ၣ်လီၤ. အဃိန့ၣ် ပဝဲနၤယၤသ့ၣ်တဖၣ်နီၤ လၢပတၢ်အိၣ်မူတၢ်လဲၤခီဖျိနီၤ ပလဲၤခီဖျိတဘျီဘျီကီမ့ၢ်ဂ့ၤ တဘျီဘျီမုာ်မ့ၢ်ဂ့ၤ တဘျီဘျီဖှီၣ်မ့ၢ်ဂ့ၤနီၤ အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢစံးဘျုးက့ၤယွၤလၢပတၢ်အိၣ်မူပူၤထီဘိတဘိယူၢ်ဃီန့ၣ်လီၤ. အဃိန့ၣ် တၢ်ဂ့ၢ်လၢပကမၤလိသကိးလၢတဟါညါန့ၣ် တၢ်ဆိကတၢၢ်မ့ၢ်စံးဝဲဒၣ်နီၤ အါထီၣ်လၢတၢ်စံးဘျုးယွၤ, အါထီၣ်လၢတၢ်စံးဘျုးယွၤနီၤ. ပကထံၣ်ဘၣ်ပှၤအိၣ်ဝဲဒၣ်တနီၤနီၤ အီၣ်တၢ်အီတၢ် အဲၣ်ဒိးအီၣ်တၢ်အီတၢ်ဘၣ်ဆၣ်နာ်က့ တၢ်အီၣ်တၢ်အီတအိၣ်လၢအဂီၢ်ဘၣ်နီၤ. ပမ့ၢ်က့ၤကွၢ်လီၤခဲအံၤလီၤနၤဘူးကတၢၢ် ပမ့ၢ်က့ၤကွၢ်လၢကီၢ်ပယီၤပူၤန့ၣ် တၢ်ဘၣ်ကွၢ်ဆၢၣ်မဲာ်နီၤ. အဃိန့ၣ် ပှၤတနီၤန့ၣ် တၢ်အီၣ်တၢ်အီတၢ်အိၣ်တၢ်ဆိးတၢ်ကူတၢ်သိးတအိၣ်ဘၣ်နီၤ, မ့ၢ်တၢ်လၢအလီၤသးအုးဒိၣ်မးနီၤ. ဘၣ်ဆၣ်သနာ်က့ ပမ့ၢ်က့ၤကွၢ်ပဝဲနၤယၤသ့ၣ်တဖၣ်နီၤ ကစၢ်ယွၤဆှၢပှၤလၢတၢ်လီၢ်ဖဲဒၣ် ပဘၣ်ဘျုးဘၣ်ဆိၣ်ဂ့ၤ တၢ်လၢပမိၣ်န့ၢ်သးလီ တၢ်လၢပမိၣ်သးအီၤ တၢ်လၢပအဲၣ်ဒိးမၤ ခီပညီပဒုးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလီၤ. ပမ့ၢ်စံးလၢ တၢ်ကီတၢ်ခဲထဲဒၣ်တမံၤလၢဆၢကတီၢ်ခဲခီဖျိလၢတၢ်ဆူးတၢ်ဆါအပူၤန့ၣ် ပလဲၤတသ့ပက့ၤတသ့ ဘၣ်ဆၣ်သနာ်က့န့ၣ် တၢ်တပ့ၢ်ကျဲတုၤလၢပဟးတသ့နီတပူၤဘၣ်နီၤ. ပခီပညီပလဲၤသ့က့ၤသ့ဒံးဖဲအကြၢး အဃိန့ၣ် အလီၢ်ပှၤကတၢၢ်လၢပဘၣ်စံးဘျုးယွၤလၢပတၢ်အိၣ်မူန့ၣ်လီၤ. အဃိန့ၣ်တဘျီန့ၣ် ပှၤတၢ်ကွဲးဒၣ်တၢ်ဒိၣ်ဒီး ပှၤဒိတၢ်ဂီၤမူလၢအမ့ၣ်အူသးဖျါဝဲဒၣ်တဂၤလီၤ. အဝဲပှၤတဂၤအံၤန့ၣ် လၢအတၢ်အိၣ်မူအပူၤန့ၣ် တဲဒၣ်တၢ်အိၣ်ဒီးလၢလၢပှဲၤပှဲၤ တၢ်အီၣ်တၢ်အီတၢ်အိၣ်တၢ်ဆိးတၢ်လၢပှဲၤ အဝဲမ့ၢ်ပှၤဒိတၢ်ဂီၤမူလၢမ့ၣ်အူသးဖျါတဂၤလီၤ. ဘၣ်ဆၣ်သနာ်က့န့ၣ် မုၢ်တနံၤန့ၣ် တၢ်ထံၣ်နီၤလၢအဝဲဒၣ် မၤသံလီၤကွံာ်အသးလီၤ. အဃိန့ၣ် ဖဲလၢအဝဲမၤသံလီၤကွံာ်အသးန့ၣ် အဝဲကွဲးပာ်လီၤဝဲဒၣ်လံာ်ဖိတဘ့ၣ်လီၤ စံးဝဲဒၣ် I have no peace in my life နီၤ. တၢ်ဃူတၢ်မုာ်တအိၣ်ဒီးယၤလၢယတၢ်အိၣ်မူပူၤဘၣ်နီၤ. အဃိန့ၣ် တၢ်ဂ့ၢ်ဖိတခါအံၤပာ်ထီၣ်န့ၢ်ပှၤနီၤ ပှၤတဂၤအံၤနီၤ မ့ၢ်ပှၤတဂၤလၢမ့ၣ်အူသးဖျါလီၤ. ဘၣ်ဆၣ်သနာ်က့ ခီဖျိလၢ တၢ်သ့ၣ်ညါဆၢက့ၤယွၤ အဘျုးအဖှိၣ်တအိၣ်လၢအသူၣ်ကံၢ်သးလဲအဃိန့ၣ် တၢ်မုာ်တၢ်ခုၣ်လၢအပူၤန့ၣ်တအိၣ်နီတမံၤဘၣ်နီၤ. အဃိန့ၣ် လၢခံကတၢၢ်န့ၣ် အဝဲဘၣ်မၤကတၢၢ်ကွံာ်အတၢ်အိၣ်မူလၢတၢ်အိၣ်မူလၢတၢ်မၤသံလီၤသးန့ၣ်လီၤ. အဃိန့ၣ် ပဝဲနၤယၤနီၤ လၢပတၢ်အိၣ်မူပူၤနီၤ တၢ်ကီတၢ်ခဲတၢ်ကိၢ်တၢ်ဂီၤမ့ၢ်ဘၣ်ပှၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပတဘၣ်သးပ့ၤနီၣ်စံးဘျုးက့ၤယွၤဘၣ်နီၤ. ပဘၣ်စံးဘျုးက့ၤယွၤလၢပတၢ်အိၣ်မူန့ၣ်လီၤ. အဃိန့ၣ် လံာ်သးစူၤတၢ်ဆၢဒိၣ် 3 ဆၢဖိ 22 တုၤလၢ 23 စံးဘၣ်ပှၤနီၤ မ့ၢ်ယွၤအဘျုးအဖှိၣ်မ့ၢ်အသးတူၢ်ဘၣ်တၢ်ဒီး ပတုာ်ဘၣ်ဆူတၢ်ဟးဂူာ်ဟးဂီၤဘၣ်နီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. အဃိန့ၣ် ပဘၣ်မနုၤဃိလၢပဘၣ်စံးဘျုးစံးထီၣ်ပတြၢၤက့ၤကစၢ်ယွၤလၢပတၢ်အိၣ်မူပူၤလဲၣ်နီၤ. အဃိန့ၣ် တနံၤညါနီၤ တၢ်မၢနီၢ်ကစၢ်ဒၣ်ဝဲအနံၣ်အိၣ်ဖျဲၣ်ဆၢက့ၤနီၤ ခီပညီလၢတၢ်အိၣ်ဖျဲၣ်လီၤတုၤလၢ 31 နံၣ်တီၢ်ပူၤန့ၣ် တၢ်အိၣ်မူန့ၣ် တဘျီဘျီကမုာ်နီၤ ဘၣ်မနုၤလဲၣ် တၢ်ဆူးတၢ်ဆါကကွၢ်ဆၢၣ်မဲာ်ဝဲ တဘျီဘျီန့ၣ် လၢတၢ်လီၤဘှံးလီၤတီၤ တၢ်လၢကဘၣ်ကွၢ်ဆၢၣ်မဲာ်န့ၣ် ကအိၣ်ဝဲဒၣ်အါမံၤအါမံၤလီၤ. ဘၣ်ဆၣ်သနာ်က့ ကစၢ်ယွၤအဲၣ်ယၤ ကစၢ်ယွၤပာ်မူပာ်ဂဲၤဒီးအိၣ်မူဘၣ်တုၤလၢ 31 နံၣ် တၢ်လဲၤခီဖျိအံၤ ခီပညီအလီၢ်အိၣ်ပှၤကတၢၢ်လၢကစံးဘျုးက့ၤယွၤလီၤ. မ့ၢ်ဝဲဒၣ်ထဲဟံၣ်ဖိဃီဖိဘၣ်ဆၣ်သနာ်က့ အဝဲတသးပ့ၤနီၣ်ဝဲဘၣ်နီၤ. မ့မ့ၢ်တခီန့ၣ် စံးဘျုးက့ၤယွၤလၢတၢ်မူပူၤလီၤ. အဃိန့ၣ် လံာ်ထါစံးထီၣ်ပတြၢၤ 34 ဆၢဖိစံးဘၣ်ပှၤနီၤ လ့ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. အဃိန့ၣ် လံာ်စီဆှံတီၢ်ဒုးသ့ၣ်နီၣ်ပှၤလီၤ. ကစၢ်ယွၤမ့ၢ်ကစၢ်လၢအဂ့ၤလၢပဂီၢ်ထီဘိတဘိယူၢ်ဃီန့ၣ်လီၤ. ဖဲလၢပမ့မ့ၢ်ပှၤသ့ၣ်တဖၣ်လၢသုးဘူးအသးဆူၣ် ပမ့မ့ၢ်ပှၤသ့ၣ်တဖၣ်လၢသ့ၣ်ညါဆၢက့ၤအီၤလၢပတၢ်အိၣ်မူအပူၤဒီး အဝဲမ့ၢ်ပှၤတဂၤလၢအံးထွဲကွၢ်ထွဲပှၤထီဘိတဘိယူၢ်ဃီန့ၣ်လီၤ. ဒီးလံာ်ထါစံးထီၣ်ပတြၢၤ 103 ဆၢဖိ 1 န့ၣ် စံးစ့ၢ်ကီးဝဲလၢ ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်နီၤ. အဃိန့ၣ် တၢ်ကတိၤတဖျၢၣ်ဒုးစံးဘၣ်ပှၤလၢယသးဧၢနီၤ, တၢ်လၢသးစံးတၢ်န့ၣ် မ့ၢ်သးလၢအသ့ၣ်ညါဆၢက့ၤတၢ်န့ၣ်လီၤ. အဃိန့ၣ်တဘျီတခီၣ် ပကွၢ်ဆၢၣ်မဲာ်တၢ်ဆၢကတီၢ်ဘၣ်သ့ၣ်လၢပသူၣ်ကံၢ်သးလဲန့ၣ် တၢ်သူၣ်အ့န့သးအ့န့ တၢ်သူၣ်တမုာ်သးတမုာ် တၢ်သူၣ်ဘၣ်ဖှီၣ်သးဖှီၣ်တဘျီကအိၣ်ဝဲဒၣ်တုၤဒၣ်လဲာ်လၢပစံးဘျုးစံးထီၣ်ပတြၢၤက့ၤယွၤတကဲလၢၤဘၣ်န့ၣ် ကအိၣ်ဝဲဒၣ်န့ၣ်လီၤ. အဃိန့ၣ် တၢ်ကတိၤတဖျၢၣ်စံးဘၣ်ပှၤလၢ ပကဘၣ်သ့ၣ်ညါဆၢက့ၤယွၤ သးလၢအသ့ၣ်ညါဆၢက့ၤယွၤန့ၣ် မ့ၢ်တၢ်လၢအရ့ဒိၣ် သးလၢအစံးဘျုးက့ၤယွၤန့ၣ် မ့ၢ်တၢ်လၢအရ့ဒိၣ်လၢပဝဲနၤယၤသ့ၣ်တဖၣ်အတၢ်အိၣ်မူန့ၣ်လီၤ. အဃိန့ၣ် ပဝဲနၤယၤလီၤ လၢပတၢ်အိၣ်မူပူၤတၢ်လဲၤခီဖျိအပူၤန့ၣ် ပကဘၣ်ဒိၣ်ထီၣ်အါထီၣ်ဝဲဒၣ်လၢတၢ်စံးဘျုးယွၤထီဘိတဘိယူၢ်ဃီန့ၣ်လီၤ. ဘၣ်မနုၤအဃိလဲၣ် ယွၤန့ၣ်ဂ့ၤဝဲလၢပဂီၢ်ဒီး ပကဘၣ်အဲၣ်အီၤထီဘိတဘိယူၢ်ဃီန့ၣ်လီၤ. အဃိန့ၣ် ကစၢ်ယွၤမ့ၢ်ကစၢ်ယွၤလၢအဒိၣ်လၢပဂီၢ် ကစၢ်ယွၤလၢအအဲၣ်ပှၤ အလီၢ်အိၣ်ပှၤကတၢၢ်လၢပကဘၣ်စံးဘျုးအီၤထီဘိတဘိယူၢ်ဃီန့ၣ်လီၤ. အဃိန့ၣ် ဖဲလၢကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲလဲၤခီဂာ်ဝဲဒၣ်ကီၢ်ၡၤမရံအဆၢကတီၢ်န့ၣ် အဝဲလဲၤဆူသဝီတဖျၢၣ်အခါန့ၣ်ဝဲဒၣ် ပှၤဘၣ်တၢ်ဆါအၢ 12 ဂၤ ဟဲဒီး ဃ့သကွံာ်ကညးအီၤလၢသူၣ်ဒီဖျၢၣ်သးဒီဖျၢၣ်လီၤ. ဒီးတၢ်စံးဘၣ် ကစၢ်ဧၢ, သူၣ်ကညီၤသးကညီၤပှၤတက့ၢ်. ဒီးပှၤသ့ၣ်တဖၣ်န့ၣ် ဖဲလၢအဝဲဒိးန့ၢ်ဘၣ်တၢ်ဆါဆၢကတီၢ်န့ၣ် ဟဲဆူကစၢ်ယ့ၣ်ၡူးခရံာ်ဒီး ဃ့တၢ်သကွံာ်ကညးလၢကစၢ်ယ့ၣ်ၡူးခရံာ်နီၢ်နီၢ်လီၤ. ဒီးဖဲန့ၣ်ကစၢ်ယ့ၣ်ၡူးခရံာ်မၤဘျါက့ၤန့ၢ်အဝဲသ့ၣ်တဖၣ်တၢ်ဆူးတၢ်ဆါလီၤ. ဒီးတၢ်လံာ်စီဆှံပာ်ဖျါထီၣ်ဝဲဒၣ်လၢ ဖဲလၢအဝဲသ့ၣ်တဖၣ်တၢ်ဆူးတၢ်ဆါဘျါဝံၤဒီး ပှၤခွံဂၤန့ၣ် လီၤမၢ်က့ၤတၢ်လီၤ. ခီဖျိအဝဲသ့ၣ်သူၣ်ဖှံသးညီဒီး သးခုတလၢနီၤ, ဒီးခီပညီသးလၢကစံးဘျုးယွၤန့ၣ် သးပ့ၤနီၣ်ကွံာ်တဘျီနီၤ, ဒီးပှၤထဲတဂၤဧိၤလၢ အဝဲသ့ၣ်ညါစံးဘျုးက့ၤယွၤန့ၣ်လီၤ. ပှၤတဂၤအံၤန့ၣ် ဟဲက့ၤဆူကစၢ်ယ့ၣ်ၡူးခရံာ်ဒီး အဝဲစံးဘျုးက့ၤကစၢ်ယ့ၣ်ၡူးခရံာ်လၢအတၢ်မၤဂ့ၤဘၣ်အဃိန့ၣ်လီၤ. အဃိပဝဲတဘျီဘျီစ့ၢ်ကီး လၢပတၢ်အိၣ်မူပူၤနီၤ, ခီပညီပတၢ်ဖဲလၢပဘၣ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤဟီန့ၣ်ဘၣ်သ့ၣ်သ့ၣ် ပကသ့ၣ်နီၣ်ကစၢ်ယွၤနီၤ, ဘၣ်ဆၣ်သနာ်က့ ဖဲလၢပဘၣ်မုာ်ဘၣ်ခုၣ်ဆၢကတီၢ်ဒီး ပကသးပ့ၤနီၣ်က့ၤယွၤန့ၣ် ကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ ပကဘၣ်မ့ၢ်ပှၤသ့ၣ်တဖၣ်လၢဘၣ်မုာ်ဂ့ၤဘၣ်ဖှီၣ်ဂ့ၤ, ပသုတမ့ၢ်ပှၤသ့ၣ်တဖၣ်လၢသးပ့ၤနီၣ်ယွၤတဂ့ၤ, ပကမ့ၢ်ပှၤသ့ၣ်တဖၣ်လၢ သ့ၣ်ညါယွၤလၢပတၢ်အိၣ်မူပူၤထီဘိဘှံးဃီတက့ၢ်. အဃိန့ၣ် ပှၤကွဲးလံာ်တဂၤပာ်ဖျါထီၣ်ဝဲဒၣ်လၢ ဒီးစံးဝဲဒၣ်လၢ ကွၢ်က့ၤတၢ်ဆူပလီၢ်ခံဒီးပဘၣ်စံးဘျုးက့ၤကစၢ်ယွၤ, ကွၢ်ဒီးဆူတၢ်ဖီခိၣ်ဒီးနာ်န့ၢ်ကစၢ်ယွၤ, ဒီးကွၢ်လၢနခိၣ်နဃၢၤဒီးပာ်ဖျါလီၤနတၢ်အဲၣ်, ကွၢ်ဃီၤတၢ်ဆူမဲာ်ညါဒီးအိၣ်ဒီးတၢ်မုၢ်လၢ်တက့ၢ်. အဃိပှၤကွဲးလံာ်တဂၤအံၤပာ်ဖျါနီၤ, ပကဘၣ်ကွၢ်က့ၤတၢ်ဆူပလီၢ်ခံဒီး ခီပညီနံၣ်လၢအပူၤကွံာ် နံၣ်လၢပလဲၤခီဖျိသ့ၣ်တဖၣ် တၢ်မၤအသးဒီးပှၤဒ်လဲၣ်ဒ်လဲၣ် အလီၢ်အိၣ်သပှၢ်ကတၢၢ်လၢပဘၣ်စံးဘျုးက့ၤယွၤနီၤ, ဒီးပကဘၣ်ကွၢ်တၢ်ဆူကစၢ်ယ့ၣ်ၡူးခရံာ်အအိၣ် ဒီးပကဘၣ်ကွၢ်ဆူကစၢ်ယွၤဒီးပကဘၣ်နာ်န့ၢ်ကစၢ်ယွၤန့ၣ်လီၤ. ဒီးပကဘၣ်ကွၢ်တၢ်လၢပခိၣ်ဃၢၤဒီး ပှၤလၢအလိၣ်ဘၣ်ပတၢ်မၤစၢၤသ့ၣ်တဖၣ်, ပှၤလၢပခိၣ်ဃၢၤလၢအလိၣ်ဘၣ်ပတၢ်မၤစၢၤသ့ၣ်တဖၣ်ဒီး ပကဘၣ်ပာ်ဖျါထီၣ်ပတၢ်အဲၣ် ခီဖျိလၢယွၤအသးအိၣ်လၢပပူၤအဃိန့ၣ်လီၤ. ဒီးပကဘၣ်ကွၢ်တၢ်ဆူမဲာ်ညါလၢပတၢ်လဲၤခီဖျိ, ဖဲပမုၢ်နံၤမုၢ်သီန့ၣ် ပကဘၣ်လဲၤခီဖျိဆူမဲာ်ညါန့ၣ် ပထံၣ်တတုၤကွၢ်တဖျါဘၣ်. အဃိန့ၣ်အလီၢ်သပှၢ်ကတၢၢ်လၢပကဘၣ်ဃ့ကဒီးကစၢ်ယွၤလၢ ကဆှၢပှၤလၢပတၢ်အိၣ်မူပူၤ ပကဘၣ်အိၣ်ဒီးတၢ်နာ်န့ၢ်အီၤလၢလၢပှဲၤပှဲၤလီၤ. အဃိန့ၣ် ပှၤလၢပမုၢ်လၢ်တၢ်လီၢ်န့ၣ် မ့ၢ်ဒၣ်ထဲကစၢ်ယွၤတဂၤဧိၤလီၤ. ပှၤဂုၤပှၤဂၤန့ၣ် ပမုၢ်လၢ်တသ့ဘၣ်. ပှၤလၢအမၤစၢၤပှၤသ့ ပတၢ်ကီတၢ်ခဲန့ၣ်မ့ၢ်ဒၣ်ထဲယွၤတဂၤအဃိလီၤ. အဃိန့ၣ် လၢတၢ်အိၣ်မူတၢ်လဲၤခီဖျိခါဆူညါန့ၣ် ပကမ့ၢ်ပှၤသ့ၣ်တဖၣ်လၢနာ်န့ၢ်ကစၢ်ယွၤဒီးပျဲကစၢ်ယွၤလဲၤတၢ်ဒီးပှၤလၢပတၢ်အိၣ်မူပူၤန့ၣ်တက့ၢ်. အဃိန့ၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဃိန့ၣ်တက့ၢ်. ဒီးဖဲန့ၣ်တၢ်ဒိဝဲဒၣ်တခါလီၤ. တဘျီန့ၣ် ပှၤဒီတံၤဒီသကိးဝဲဒၣ်ခံဂၤလီၤ. ဒီတံၤဒီသကိးခံဂၤန့ၣ် အဝဲမ့ၢ်ပှၤလၢအသ့စံးဘျုးယွၤတဂၤ ဒီးမ့ၢ်ပှၤလၢတသ့စံးဘျုးယွၤတဂၤ. အဃိန့ၣ်တဘျီန့ၣ် တဲဝဲဒၣ် ဖဲလၢအဝဲသ့ၣ်လဲၤသကိးတၢ်ဃီဒီး ဖဲန့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲနီၤ. ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် ပှၤလၢအတသ့စံးဘျုးယွၤတဂၤန့ၣ် အဝဲတဲဒီးပှၤလၢအသ့စံးဘျုးယွၤတဂၤန့ၣ် ဖဲလၢတၢ်ကီတၢ်ခဲဘၣ်နၤဆၢကတီၢ်ဒီး ဘၣ်မနုၤအဃိ နကစၢ်ယွၤတမၤစၢၤနၤလဲၣ်နီၤ. အဃိန့ၣ်တဘျီတခီၣ်န့ၣ် ပတၢ်အိၣ်မူနီၤ တၢ်လၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တဘျီတခီၣ်နာ်က့န့ၣ် တၢ်ထုကဖၣ်ပဃ့တၢ်သ့ၣ်တဖၣ်န့ၣ် တၢ်တဒိကနၣ်န့ၣ်ကအိၣ်ဝဲဒၣ်လီၤ. ဒီးပှၤတနီၤန့ၣ်ကထံၣ်ဝဲဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်စူၤသးစူၤနီၤ. ပဘၣ်အိၣ်သ့ၣ်တဖၣ် ကစၢ်ယွၤကထံၣ်တၢ်လၢပဂီၢ်ဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်နီၤ. အဃိန့ၣ် တဘျီဘျီန့ၣ်လၢပတၢ်အိၣ်မူပူၤန့ၣ်နီၤ ဖဲလၢပဃ့တၢ်ဒီးပမ့ၢ်တဒိးန့ၢ်ဘၣ်ဘၣ်ဆၣ်သနာ်က့န့ၣ် အလီၢ်အိၣ်သပှၢ်ကတၢၢ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ခိးယွၤလၢတၢ်သးစူၤအပူၤန့ၣ်လီၤ. လံာ်တၢ်စံးထီၣ်ပတြၢၤ 134 အဆၢဖိ 3 န့ၣ် စံးဘၣ်ပှၤ, စံးထီၣ်ပတြၢၤယွၤတက့ၢ်, အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲလီၤ. သးဝံၣ်ထီၣ်အမံၤတက့ၢ်, အဂ့ၢ်ဒ်အံၤန့ၣ် မုာ်ဝဲလီၤ. အဃိန့ၣ် လံာ်စီဆှံစံးဝဲဒၣ်လီၤ, စံးထီၣ်ပတြၢၤယွၤတက့ၢ်, အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲလီၤ. ဒီးသးဝံၣ်ထီၣ်အမံၤတက့ၢ်, အဂ့ၢ်ဒ်အံၤ, မုာ်ဝဲလီၤ. အဃိန့ၣ် ပမ့ၢ်စံးထီၣ်ပတြၢၤယွၤဒီး ကစၢ်ယွၤအမံၤန့ၣ် မ့ၢ်ကစၢ်အမံၤလၢ ပဒ်ကီးဒ်အါဒီး ဟ့ၣ်ပှၤတၢ်သူၣ်မံသးမုာ်, အဝဲ ပမ့ၢ်သးဝံၣ်စံးထီၣ်ပတြၢၤထီဘိတဘိယူၢ်ဃီဒီး ဟ့ၣ်ပှၤတၢ်သူၣ်မံသးမုာ်လၢပတၢ်အိၣ်မူပူၤန့ၣ်လီၤ. အဃိန့ၣ် ဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ပမ့ၢ်ကအုကစွါ, ပမ့ၢ်ပာ်ဒ့ၣ်ပာ်ကမၣ်, ပမ့ၢ်အိၣ်ဒီးတၢ်ဘၣ်ယိၣ်ဘၣ်ဘှီတၢ်နီၤ, တၢ်သူၣ်အံၤန့ၢ်သးအံၤန့ၢ်သ့ၣ်တဖၣ်န့ၣ် ကမၤနၢၤပှၤအါထီၣ်အါထီၣ်လီၤ. ပမ့ၢ်စံးဘျုးစံးထီၣ်ပတြၢၤယွၤဒီး ပမ့ၢ်ဒိးလီၤအသးဆူကစၢ်စုန့ၣ် ပကပလၢၢ်ဘၣ်သပှၢ်ကတၢၢ်လၢ ပတၢ်ကိၢ်တၢ်ဂီၤပတၢ်ကီတၢ်ခဲသ့ၣ်တဖၣ်န့ၣ် ကလီၤမၢ်ကွံာ် ကစၢ်လီၤကွံာ်ဒၣ်န့ၣ်လီၤ. အဃိန့ၣ် ဖဲလၢပတၢ်အိၣ်မူပူၤ ပဝဲသ့ၣ်တဖၣ် ဖဲလၢပအိၣ်မူဒံးဆၢ ပမ့ၢ်သ့ပှၤသ့ၣ်တဖၣ်လၢစံးဘျုးစံးထီၣ်ပတြၢၤယွၤ ထီဘိတဘိယူၢ်ဃီန့ၣ်တက့ၢ်. ဒီးတၢ်ခံခါတခါလၢစံးဘၣ်ပှၤနီၤ, ပျဲခရံာ်အတၢ်နဲၣ်ပကျဲနီၤ. အဃိန့ၣ်အလီၢ်လၢပကဘၣ်မ့ၢ် ပှၤလၢအပျဲကစၢ်ယ့ၣ်ၡူးခရံာ်လဲၤတၢ်ဒီးပှၤလီၤ. ပစံးထီၣ်ပတြၢၤယွၤဝံၤလံနီၤ, ဘၣ်ဆၣ်သနာ်က့ ပတၢ်လဲၤကျဲဆူမဲာ်ညါန့ၣ် တကတၢၢ်ဒံးဘၣ်အဃိန့ၣ် ပကဘၣ်မ့ၢ် ပှၤလၢအပျဲကစၢ်ယ့ၣ်ၡူးခရံာ် ကစၢ်ယွၤလဲၤတၢ်လၢပမဲာ်ညါန့ၣ်လီၤ. အဃိလံာ်တၢ်စံးထီၣ်ပတြၢၤ 48 အဆၢဖိ 13 စံးဘၣ်ပှၤ, အဂ့ၢ်ဒ်အံၤ, ကစၢ်တဂၤအံၤ မ့ၢ်ပကစၢ်စိၤစိၤဃၣ်ဃၣ်လီၤ. အဝဲဒၣ်န့ၣ်ကဆှၢပှၤတုၤလၢပသံလီၤ. အဃိန့ၣ် ယွၤအတၢ်မ့ၢ်တၢ်တီ ယွၤအကလုၢ်ကထါန့ၣ် တဲဘၣ်ပှၤလၢလၢပှဲၤပှဲၤလီၤနီၤ. ကစၢ်အံၤမ့ၢ်ကစၢ်လၢအမ့ၢ်အတီ, မ့ၢ်ကစၢ်စိၤစိၤဃၣ်ဃၣ်, အဝဲတသံနီတဘျီဘၣ်နီၤ. အဝဲအိၣ်ဝဲဒၣ်လၢပျၢၤလၢကစၢၢ်တုၤလၢဆၢကတီၢ်ခဲအံၤဒီး စိၤစိၤဃၣ်ဃၣ်လီၤနီၤ. အဃိန့ၣ် ပမ့ၢ်လဲၤတၢ်ဒီး ပမ့ၢ်ပျဲအဝဲဒၣ်လဲၤဝဲဒၣ် အဝဲကဆှၢပှၤတုၤလၢပတၢ်အိၣ်မူအကတၢၢ်တစုန့ၣ်လီၤ. အဃိပှၤကွဲးလံာ်တၢ်စံးထီၣ်ပတြၢၤတဂၤအံၤန့ၣ် အဝဲထံၣ်ဘၣ်လၢကစၢ်ယွၤအဘျုးအဖှိၣ် အတၢ်ဆိၣ်ဂ့ၤ အတၢ်မၤဘၣ် အတၢ်ဆှၢဘၣ်အဃိန့ၣ် အဝဲကွဲးလံာ်တၢ်စံးထီၣ်ပတြၢၤ ဒ်သိးပဝဲလၢအမ့ၢ်ပှၤခရံာ်ဖိ ပဝဲခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢမၤလိန့ၢ်တၢ်လၢပှၤကွဲးလံာ်တၢ်စံးထီၣ်ပတြၢၤတဂၤအံၤအစုပူၤန့ၣ်လီၤ. အဃိပမ့ၢ်ကွၢ်ဒၣ်ဖဲ ယူဒၤအစီၤပၤ စီၤယဟိၤၡဖးပၢတၢ်အခါန့ၣ်လီၤ. အဝဲမ့ၢ်ပှၤတဂၤလၢအအဲၣ်ယွၤ ဒီးဃုယွၤလၢတၢ်ခဲလၢာ်အပူၤလီၤ. ဒ်စံးတၢ်အသိး အဝဲဖဲလၢလဲၤဒုးတၢ်မ့ၢ်ဂ့ၤ ဖဲလၢအမၤတၢ်တမံၤန့ၣ် အဝဲပျဲကစၢ်ယွၤအတၢ်ဆှၢအီၤလၢအတၢ်အိၣ်မူအပူၤလၢလၢပှဲၤပှဲၤလီၤ. အဃိန့ၣ် ဖဲလၢအဝဲလဲၤဒုးဒီးပှၤမိၢ်အဖိမ့ၢ် ပှၤဟးမိၢ်ဖိမ့ၢ် ပှၤမူနၢ်ဖိနီၤ, အဝဲကဒုးတၢ်န့ၣ်တဲဝဲဒၣ် အဝဲဃၣ်ဃီၤအသးဆူယွၤအအိၣ် ပျဲကစၢ်ယွၤဆှၢအဃိန့ၣ် အဝဲလဲၤဒုးတၢ်ကိးဘျီန့ၣ် အဝဲအိၣ်ဒီးတၢ်မၤနၢၤန့ၣ်လီၤ. အဃိပာ်ဖျါန့ၢ်ပှၤလၢစီၤပၤတဂၤအံၤနီၤ, မ့ၢ်ပှၤတဂၤလၢပျဲယွၤလဲၤတၢ်ဒီးလၢတၢ်ဒုးပူၤနီၤ, မ့ၢ်ပှၤတဂၤလၢပျဲကစၢ်ယွၤလဲၤတၢ်ဒီးထီဘိတဘိယူၢ်ဃီန့ၣ် အဝဲမၤနၢၤတၢ်လၢအတၢ်အိၣ်မူအပူၤန့ၣ်လီၤ. အဃိန့ၣ်ပ တဘျီန့ၣ် doctor နီၤ, doctor ဆံးမးန့ၣ် အဝဲတဲဒၣ်နီၤ, အဝဲတဲဘၣ်ဒီးအပှၤကၠိဖိသ့ၣ်တဖၣ်နီၤ, ဖဲသုလဲၤတတီၤဂ့ၤတတီၤဂ့ၤန့ၣ်နီၤ, ဖဲလၢသုလဲၤတပူၤဂ့ၤတပူၤန့ၣ် ပျဲကစၢ်ယွၤလဲၤတၢ်ဒီးသုလၢသုတၢ်အိၣ်မူအပူၤန့ၣ်တက့ၢ်နီၤ. အဃိန့ၣ် ကစၢ်ယွၤဒုးနဲၣ်စီၤမိၤၡ့ဒီးစီၤယိၤၡူဒီးစံးဝဲဒၣ် စံးဝဲဒၣ် စုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, ဃၣ်နသးလၢအီၤတဂ့ၤ. နလီၤတဲာ်ကဒီးဝဲဒၣ်လၢတၢ်ပျံၤတဂ့ၤဘၣ်နီၤ, ဘၣ်ယိၣ်တၢ်တဂ့ၤ, ယွၤလၢနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. ယိၤၡူ ဆၢဒိၣ် 1 ဆၢဖိ 9 န့ၣ် စံးဝဲဒၣ် စီၤယိၤၡူဒီးစီၤမိၤၡ့, ခီပညီလၢစုစ့ၣ်မ့ၢ် လၢစုထွဲမ့ၢ် ဃၣ်နသးတဂ့ၤနီၤ, ခီပညီကစၢ်ယွၤအိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. အဃိန့ၣ် ကစၢ်ယွၤတဲဘၣ်စီၤယိၤၡူ စီၤမိၤၡ့လၢလၢပှဲၤပှဲၤနီၤ, ဖဲလၢစီၤမိၤၡ့သံဝံၤအလီၢ်ခံနီၤ, စီၤယိၤၡူန့ၣ် ကဘၣ်ဆှၢက့ၤပှၤဂီၢ်မုၢ်ဒီး အဝဲအိၣ်ဒီးတၢ်ကိၢ်တၢ်ဂီၤလီၤ. ဘၣ်ဆၣ်ကစၢ်ယွၤစံးဘၣ်နီၤ, စီၤမိၤၡ့ကစၢ်န့ၣ် ခီပညီ အိၣ်ထီဘိတဘိယူၢ်ဃီလီၤနီၤ, တဘၣ်ပျံၤတၢ်ဘၣ်နီၤ, ပှၤယကဆှၢဒီးနၤဆူညါန့ၣ်လီၤ. အဃိကစၢ်ယွၤအၢၣ်လီၤတၢ်ဒီး ဒ်ကစၢ်ယွၤအၢၣ်လီၤတၢ်ဒီးစီၤယိၤၡူအသိးန့ၣ် အဝဲဆှၢကဒီးဝဲဒၣ် စီၤယိၤၡူလၢအတၢ်ဆှၢပှၤဂီၢ်မုၢ်အပူၤန့ၣ်လီၤ. အဃိန့ၣ် ဖဲလၢ အဝဲဆှၢပှၤဂီၢ်မုၢ်န့ၣ် စီၤမိၤၡ့စိၤန့ၣ် ဆှၢပှၤဂီၢ်မုၢ်န့ၣ် အဝဲတဘျီခီၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲနီၤ, ဘၣ်ဆၣ်နာ်က့တုၤလၢအဝဲသ့ၣ်နီၤ ကစၢ်ယွၤပျဲတၢ် ကစၢ်ယွၤလဲၤဒီး အတၢ်လဲၤကျဲန့ၣ်လဲၤဘၣ်ဂ့ၤဘၣ်ဝီလီၤ. အဃိဒ်န့ၣ်အသိးလီၤ, ပဝဲပတၢ်အိၣ်မူစ့ၢ်ကီးနီၤ, ပမ့ၢ်ပျဲကစၢ်ယွၤလဲၤတၢ်ဒီးပှၤ ဒီးပတၢ်လဲၤကျဲန့ၣ် ကလဲၤဝဲဒၣ်အသးဘျ့ဘျ့ဆှီဆှီန့ၣ်လီၤ. အဃိန့ၣ် လံာ် 1 ၡမူၤအ့လး အဆၢဒိၣ် 11 ဆၢဖိ 17 အဆၢဖိ 40 န့ၣ်စံးဘၣ်ပှၤနီၤ, ဒီးဟံးန့ၢ်အနီၣ်ထိးဘိလၢအစုပူၤဒီးဃုန့ၢ်လၢၢ်ဘျ့ယဲၢ်ဖျၢၣ်လၢထံလိာ်ပူၤဒီးဒၢန့ၢ်ဝဲလၢပှၤကွၢ်သိအထၢၣ်လၢအအိၣ်ဒီးအပူၤန့ၣ်လီၤ. အဃိန့ၣ် ဖဲအံၤလံာ်စီဆှံဆၢန့ၣ် ပာ်ဖျါလီၤန့ၢ်ပှၤဘၣ်ဃးဒီးစီၤဒၤဝံး လဲၤဒုးတၢ်ဒီးစီၤကၤလံယါလီၤ. အဃိန့ၣ် စီၤဒၤဝံးနီၢ်ကစၢ်ဒၣ်ဝဲမ့ၢ်ပှၤတဂၤလၢအနီၢ်ဆံးဆံးဖိလီၤနီၤ, ဒီးဖဲလၢအဝဲကလဲၤဒုးတၢ်ဒီးစီၤကၤလံယါန့ၣ် အဝဲပျဲကစၢ်ယွၤလဲၤတၢ်ဒီး အဃိန့ၣ် လၢတၢ်လဲၤတဘျီန့ၣ် အဝဲမၤနၢၤကွံာ်ဒၣ်စီၤကၤလံယါအံၤန့ၣ်လီၤ. အဃိန့ၣ် လံာ်စီဆှံဆၢအံၤ ပာ်ဖျါန့ၢ်ပှၤလီၤနီၤ, ဖဲလၢပတၢ်လဲၤတဘျီဘျီ ပမ့ၢ်ပျဲကစၢ်ယွၤလဲၤတၢ်ဒီးပှၤဒီး ပကမၤနၢၤတၢ်ပှၤကတၢၢ်န့ၣ်လီၤ. အဃိန့ၣ် ဖဲန့ၣ်ပှၤကွဲးတၢ်ဒိးပှဲၤတၢ်တဂၤနီၤဝဲဒၣ်, ပှၤတဂၤန့ၣ်ဝဲဒၣ်လၢအလံာ်နံၣ်လံာ်လါကုခိၣ်န့ၣ် အဝဲတ့လီၤဝဲဒၣ် တၢ်ဂီၤတဘ့ၣ်နီၤ, ကဘီတဘ့ၣ်န့ၣ်ဝဲဒၣ်ဒီးဝဲဒၣ် ပှၤကစၢ်ယ့ၣ်ၡူးခရံာ်အဂီၢ်နီၤ, ဝဲဒၣ်လၢအစုစ့ၣ်န့ၣ် ဖီၣ်ဃာ်ဝဲဒၣ် ပှၤနီၢ်ကဘီအဖံဘၣ်ခိၣ်ဒီး ကစၢ်ယ့ၣ်ၡူးခရံာ်အစုထွဲတခီ ဃုဒုးနဲၣ်ဝဲဒၣ်ဆူတၢ်မဲာ်ညါလီၤ. အဃိန့ၣ် တၢ်ဂီၤတဘ့ၣ်န့ၣ် အခီပညီပာ်ဖျါထီၣ်ဝဲဒၣ်နီၤ လၢစုထွဲန့ၣ် နကဘၣ်နီၣ်ဒီးလဲၤတၢ်လီၤနီၤ, ဒီးခီပညီကစၢ်ယွၤကဘၣ်ဖီၣ်စုဒီးအဝဲကဘၣ်နီၣ်ကဘီနီၤ, ခီပညီကစၢ်ယွၤအိၣ်ဒီးလၢကဘီအတၢ်လဲၤကျဲအဃိန့ၣ် အဝဲတၢ်နီၣ်ကဘီဒီတစိၤန့ၣ် ခီပညီ တၢ်ခဲလၢာ်လဲၤအသးလၢအဂ့ၤဝီလီၤ. အဃိန့ၣ် ပှၤသုးဖိတဖုဒၣ်လဲၤတၢ်ဒုးနီၤ, အဝဲကဘၣ်လဲၤဆှၢတၢ်ဒုးန့ၣ် လဲၤဝဲဒၣ်န့ၣ် ပျဲဒၣ်ကစၢ်ယွၤနီၤ, လဲၤတၢ်ဒီးလၢတၢ်ဒုးပူၤလီၤနီၤ. အဃိန့ၣ် ပှၤသုးခိၣ်တဖၣ်န့ၣ် တဲလီၤဝဲဒၣ်အပျဲၢ်သ့ၣ်တဖၣ်နီၤ, ခီပညီသုလဲၤတၢ်ဒုးတဘျီအံၤန့ၣ် သုနၢၤမ့ၢ်ဂ့ၤ သုရှုမ့ၢ်ဂ့ၤ သုကဘၣ်မ့ၢ်ပှၤသ့ၣ်တဖၣ်လၢအစံးဘျုးက့ၤကစၢ်ယွၤန့ၣ်လီၤ. ခီပညီသုမ့ၢ်ဘၣ်ဒိဘၣ်ထံးမ့ၢ်ဂ့ၤ လၢသုထံကီၢ်ဒီးပှၤကလုာ်အဂီၢ်န့ၣ်လီၤ. အဃိန့ၣ် ဖဲလၢကစၢ်ယ့ၣ်ၡူးခရံာ်လဲၤတၢ်ဒီးသုန့ၣ် သုကမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤန့ၣ်လီၤ. အဃိန့ၣ် သုးခိၣ်သ့ၣ်တဖၣ်နီၤ အဝဲတဲဘၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢတၢ်ဒုးအပူၤနီၤ, လၢတၢ်ဒုးန့ၣ် ကပျဲကစၢ်ယွၤလဲၤတၢ်ဒီး ဒ်သိးဒီးအဝဲသ့ၣ်ကမၤနၢၤတၢ်နီၤ. မ့ၢ်နၢၤမ့ၢ်ဂ့ၤ မ့ၢ်ရှုမ့ၢ်ဂ့ၤန့ၣ် ကစံးဘျုးက့ၤယွၤလၢအဝဲသ့ၣ်တဖၣ်အတၢ်အိၣ်မူပူၤန့ၣ်လီၤ. အဃိန့ၣ်တဘျီဘျီနီၤ ဒ်ပမ့ၢ်ပှၤဟီၣ်ခိၣ်ဖိအသိးနီၤ လၢပတၢ်လဲၤကျဲအပူၤနီၤ ပကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒီးဘၣ်သ့ၣ် ပကသးပ့ၤနီၣ်ပျဲကစၢ်ယွၤဆှၢပှၤန့ၣ် ကအိၣ်ဝဲဒၣ်န့ၣ်လီၤ. အဃိန့ၣ် ပဝဲနၤယၤနီၤ လၢပတၢ်လဲၤကျဲအပူၤနီၤ ပဘၣ်မ့ၢ်ပှၤသ့ၣ်တဖၣ်လၢသးပ့ၤနီၣ် ကစၢ်ယွၤ လၢပကပျဲကစၢ်ယွၤဆှၢပှၤလၢပတၢ်မဲာ်ညါနီၤ, ပကဘၣ်မ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤလဲၤတၢ်ဒီးပှၤလၢပမဲာ်ညါန့ၣ်လီၤ. ကစၢ်ယွၤမ့ၢ်လဲၤလၢပမဲာ်ညါဒီး ပမ့ၢ်ပိာ်အခံဒီး ပကျဲန့ၣ်တကမူးကမၣ်နီတဘျီဘၣ်နီၤ. ဘၣ်ဆၣ်သနာ်က့ ပမ့ၢ်လဲၤလၢယွၤအမဲာ်ညါဒီး ပကျဲန့ၣ်ကမၣ်ဝဲဒၣ်သ့ဝဲဒၣ်န့ၣ်လီၤ. အဃိန့ၣ် တဟါညါတၢ်ဂ့ၢ်လၢဒုးသ့ၣ်နီၣ်ထီၣ်က့ၤပှၤနီၤ ပကဘၣ်ပျဲကစၢ်ယွၤလၢလဲၤတၢ်လၢပမဲာ်ညါ, ခီပညီဆူမဲာ်ညါတၢ်လဲၤကျဲန့ၣ် ကအိၣ်ဒံးဆံးဆံးန့ၣ် ပတသ့ၣ်ညါဘၣ်နီၤ. တၢ်တမံၤလၢပသ့ၣ်ညါန့ၣ် ပမ့ၢ်ပျဲကစၢ်ယွၤဒီးပပိာ်အခံန့ၣ် တၢ်ခဲလၢာ်န့ၣ် ကလဲၤအသးလၢအဂ့ၤအဝါန့ၣ်လီၤ. အဃိန့ၣ်လၢခံကတၢၢ်န့ၣ် အဲၣ်ဒိးစံးယဲဒ်အံၤလီၤ. ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်နီၤ, ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်သ့စံးဘျုးက့ၤယွၤလၢပတၢ်အိၣ်မူတၢ်လဲၤခီဖျိအပူၤနီၤ, ဒီးတမ့ၢ်ဝံၤဖဲန့ၣ်ဒံးဘၣ်နီၤ, ဒီးတၢ်ခံမံၤတမံၤ ပကဘၣ်မ့ၢ်ပှၤသ့ၣ်တဖၣ်လၢ ပျဲကစၢ်ယွၤဆှၢပှၤလၢပသးသမူအတၢ်လဲၤကျဲန့ၣ်လီၤ. အဃိလံာ်ကလီးစဲ ဆၢဒိၣ် 3 ဆၢဖိ 15 န့ၣ် စံးဝဲဒၣ်, မ်ခရံာ်အတၢ်ဃူတၢ်ဖိးပၢတၢ်လၢသုသးကံၢ်ပူၤတက့ၢ်. ဆူအဝဲန့ၣ်အပူၤ တၢ်ကိးက့ၤသုလၢနီၢ်တဂၤဃီအပူၤလီၤ. ဒီးကဲထီၣ်ပှၤစံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဃိန့ၣ်လၢခံကတၢၢ်န့ၣ် ယအဲၣ်ဒိးမၤကတၢၢ်က့ၤလၢတၢ်ဒိဖိတခါလီၤ. အဃိန့ၣ် တဘျီန့ၣ် ပှၤအိၣ်ဝဲဒၣ်တဂၤနီၤ, အဝဲမ့ၢ်ပှၤတဂၤလၢအသးဝံၣ်တၢ်စဲးနီၤလီၤ. အဝဲမ့ၢ်ပှၤတဂၤလၢအသူၣ်ဝံၣ်သးဆၢတၢ်စဲးနီၤလီၤ. ဘၣ်ဆၣ်သနာ်က့ တၢ်စံးဝဲဒၣ်လၢ တနံၤန့ၣ်နီၤ, အဝဲဒိးန့ၢ်ဘၣ်ဒၣ်တၢ်ဆါတခါလၢအကိးဒၣ်လၢ တၢ်ပျ့ၤနီၤ, တၢ်ပျ့ၤဆါနီၤ, ခီပညီပျ့ၤတခါန့ၣ်ဆါအဃိန့ၣ် အဝဲကဘၣ်လဲၤဒိးပၠးအသးလၢကသံၣ်သရၣ်လီၤ. ဒီးဖဲလၢအဝဲလဲၤဒိးပၠးအသးလၢကသံၣ်သရၣ်န့ၣ် ကသံၣ်သရၣ်တဲအီၤလၢ နတၢ်ဆါဝဲန့ၣ်တဘျါလၢၤဘၣ်နီၤ, ဘျါက့ၤတသ့လၢၤဘၣ်နီၤ. အဃိန့ၣ် ပကဘၣ်အိၣ်လၢပကဘၣ် တံာ်ထီၣ်က့ၤနပျ့ၤလီၤမး. အဃိန့ၣ်ကသံၣ်သရၣ်တဲအီၤလၢ မုၢ်တနံၤလၢပမ့ၢ်တံာ်နပျ့ၤနီၤ ခီပညီနသူၣ်ဝံၣ်သးဆၢတၢ်တသ့လၢၤဘၣ်နီၤ, နတၢ်အိၣ်မူန့ၣ် ခီပညီနပျ့ၤတအိၣ်လၢၤလီၤ နသးဝံၣ်တၢ်တသ့လၢၤဘၣ်နီၤ. ဖဲန့ၣ်နာ်န့ၣ် ပှၤသးဝံၣ်တၢ်ဖိတဂၤအံၤနီၤ အဝဲသ့ၣ်ညါလီၤသးလၢအတၢ်အိၣ်မူန့ၣ် မ့ၢ်ပှၤတဂၤလၢစံးထီၣ်ပတြၢၤယွၤ အဲၣ်တၢ်စံးဘျုးစံးဖှိၣ်စံးထီၣ်ပတြၢၤဒီး ဖဲလၢအဝဲအိၣ်ဆူၣ်အိၣ်ချ့ဆၢကတီၢ်န့ၣ် အဝဲသးဝံၣ်စံးထီၣ်ပတြၢၤယွၤထီဘိတဘိယူၢ်ဃီလီၤ. အဃိန့ၣ် ဖဲလၢကသံၣ်သရၣ်တဲအီၤတၢ်ဒ်န့ၣ်အဆၢကတီၢ်ဒီး အဝဲနၢ်ဟူဝဲဒၣ်အသးဟးဂီၤလီၤနီၤ. ဘၣ်ဆၣ်သနာ်က့န့ၣ် အဝဲမၤဝဲဒၣ်တသ့ဘၣ်နီၤ. အဃိန့ၣ်ကသံၣ်သရၣ်တဲအီၤလီၤနီၤ, တချုးလၢပကူးပကါဒံးနၤဒံးဘၣ်နီၤ, ခီပညီပမ့ၢ်ကူးကါနၤဝံၤအလီၢ်ခံလီၤန့ၣ် တစိၤနတၢ်အိၣ်မူန့ၣ် နသူၣ်ဝံၣ်သးဆၢတၢ်တသ့လၢၤဘၣ်နီၤ. အဃိန့ၣ် တချုးလၢပကူးပကါနၤ တၢ်လၢနအဲၣ်ဒိးမၤန့ၣ် မ့ၢ်တၢ်မနုၤလဲၣ်နီၤ. အဃိန့ၣ် ပကဟ့ၣ်နၤတၢ်ခွဲးတၢ်ယာ် တချုးဒံးလၢပကူးပကါနၤဆၢကတီၢ်လီၤ. ဒီးပှၤသးဝံၣ်တၢ်ဖိစဲးနီၤတဂၤန့ၣ်စံးဝဲဒၣ်ဒ်အံၤနီၤ, တချုးလၢသုကူးကါဒံးယၤဘၣ်န့ၣ် တၢ်လၢခံကတၢၢ်လၢယအဲၣ်ဒိးမၤန့ၣ်ဝဲဒၣ်န့ၣ် ယအဲၣ်ဒိးစံးထီၣ်ပတြၢၤက့ၤယွၤလီၤ. အဃိန့ၣ် အဝဲစံးဝဲဒၣ်လၢ တၢ်လၢခံကတၢၢ်လၢယမၤသ့န့ၣ်မ့ၢ်ဒၣ်လၢယကစံးထီၣ်ပတြၢၤယွၤလၢခံကတၢၢ်တဘျီလီၤ. လၢဆူမဲာ်ညါန့ၣ် တမ့ၢ်လၢယသးဝံၣ်တၢ်တသ့လၢၤဘၣ်နီၤ. အဃိန့ၣ် ဖဲအဝဲတဲထီၣ်ဝဲဒ်ဒီး အဝဲသးဝံၣ်ထီၣ်တၢ်သးဝံၣ်ဆၢကတီၢ်ဒီး ကသံၣ်သရၣ်သ့ၣ်တဖၣ်န့ၣ် အမဲာ်ထံလီၤဝဲဒၣ်န့ၣ်လီၤ. ဘၣ်မနုၤလဲၣ် ပှၤတဂၤအံၤမ့ၢ်ပှၤတဂၤလၢသးဝံၣ်တၢ်စဲးနီၤ ဒီးဖဲလၢတၢ်အိၣ်မူ ခီပညီ တၢ်ကိၢ်တၢ်ဂီၤဘၣ်အဆၢကတီၢ်န့ၣ် အဝဲစံးထီၣ်ပတြၢၤယွၤကဲဒံးအဃိန့ၣ် ဖဲပှၤဒိကနၣ်ဖိသ့ၣ်တဖၣ်ဒိကနၣ်ဒီးအမဲာ်ထံလီၤဝဲဒၣ်န့ၣ်လီၤ. အဃိန့ၣ် တၢ်ဒိဖိတခါအံၤဒုးသ့ၣ်နီၣ်ထီၣ်က့ၤပဝဲနၤယၤလီၤ. ဖဲလၢပတၢ်အိၣ်မူ ပဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤဆၢကတီၢ်လီၤ. လၢတကျီၢ်ခံဒီးဘၣ်တဘျီခီ ပကသးပ့ၤနီၣ်စံးထီၣ်ပတြၢၤန့ၣ်ကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ ပှၤတဂၤဟ့ၣ်ပှၤတၢ်ဒိနီၤ, ဒုးနဲၣ်ပှၤတၢ်ဒိဟ့ၣ်တက့ၢ်ပှၤလီၤနီၤ. ဖဲလၢပတၢ်ကိၢ်တၢ်ဂီၤဆၢကတီၢ် ပကဘၣ်သ့စံးဘျုးစံးထီၣ်ပတြၢၤက့ၤယွၤလၢပတၢ်အိၣ်မူပူၤန့ၣ်လီၤ. အဃိန့ၣ် လၢခံကတၢၢ်လံာ်စီဆှံဆၢလၢယအဲၣ်ဒိးဖးမ့ၢ်ဒၣ်လီၤ. ထါစံးထီၣ်ပတြၢၤ 16 ဆၢဖိ 8 စံးဝဲဒၣ်, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုခဲဒီး ယတဟူးတဝးဘၣ်နီၤ. ဒီးခံတီၤတတီၤန့ၣ် နမ့ၢ်ဒၣ်ဖဲထါစံးထီၣ်ပတြၢၤ 34 ဆၢဖိ 1 န့ၣ်, ယကစံးထီၣ်ပတြၢၤယွၤကိးအဆၢကတီၢ်ဒဲး, ဒီးအတၢ်စံးထီၣ်ပတြၢၤကအိၣ်လၢယထးခိၣ်တထံၣ်ဃီန့ၣ်လီၤ. အဃိန့ၣ် လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤလီၤနီၤ. ပကဘၣ်ပာ်ကစၢ်ယွၤလၢပမဲာ်ညါတထံၣ်ဃီ ဒီးပကဘၣ်စံးထီၣ်ပတြၢၤက့ၤယွၤလၢပတၢ်အိၣ်မူပူၤ ဖဲလၢဘၣ်မနုၤဂ့ၤ ဖဲလၢဘၣ်ဖှီၣ်မနုၤလီၤ. အဃိန့ၣ် လၢမုၢ်ဟါတကတီၢ်ညါနီၤ, မုၢ်အ birthday နီၤ, ဆၢဂ့ၤဆၢဝါနီၤ, အဝဲတၢ်ကတိၤဟံၣ်ကဘါမ့မ့ၢ်ဒၣ်တၢ်ဆံးတၢ်ဆါဘၣ်သနာ်က့နီၤ, ယနာ်ပှၤတလၢဖဲလၢ တၢ်ကိၢ်တၢ်ဂီၤဆၢကတီၢ်မ့ၢ်ဂ့ၤ ဖဲလၢဘၣ်မုာ်ဘၣ်ခုၣ်စၢ် ပကစံးဘျုးကစၢ်ယွၤနီၤ, ဒီးပကပျဲကစၢ်ယွၤလဲၤတၢ်ဒီးပှၤလၢပတၢ်အိၣ်မူတၢ်လဲၤခီဖျိဆူမဲာ်ညါနီၤ, ပမ့ၢ်ပျဲယွၤလဲၤတၢ်ဒီးပှၤဒီး ပကမ့ၢ်ပှၤလၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤနီၤ, ဒီးပဆၢဂ့ၤဆၢဝါစ့ၢ်ကီးလၢအဝဲန့ၣ်ဖဲဆၢက့ၤနီၤ, 31 ဝီနီၤ, တဘျီဘျီကမုာ် တဘျီဘျီကဖှီၣ်နီၤ, ဘၣ်ဆၣ်သနာ်က့ ယွၤတၢ်အဲၣ်အီၤတလီၤတူာ်လီၤကာ်ဘၣ်နီၤ, အဃိန့ၣ် အဝဲတၢ်အိၣ်မူန့ၣ်လဲၤခီဖျိဝဲဒၣ်ဂ့ၤဂ့ၤဘၣ်ဒီးပှဲၤဒီးယွၤအတၢ်ဆိၣ်ဂ့ၤအဃိနီၤ, အလီၢ်ပှၤတလၢစံးဘျုးက့ၤယွၤလီၤနီၤ. အဃိန့ၣ် မ်ယွၤကဆိၣ်ဂ့ၤနၤလၢနံၣ်ဖဲဆၢက့ၤတဘျီညါအံၤဒီး ကဟဲစိာ်နၤလၢတၢ်မၤနၢၤ တၢ်အုၣ်အီၣ်ပှဲၤထီဘိတဘိယူၢ်ဃီန့ၣ်တက့ၢ်.